ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. တနံၤညါအံၤ မုၢ်တြီၢ်တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ တၢ်ခးလိာ်သးကဲထီၣ်လၢပယီၤသုးဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၢၣ်စၢၤန့ၣ်လီၤ. ခီဖျိလၢပယီၤသုးမီၤစိရိၤလၢအထီၣ်ဟံးန့ၢ်ဆူၣ်ဝဲတၢ်စိတၢ်ကမီၤတဖုအံၤ နုာ်လီၤဟူးဂဲၤအါထီၣ်ဝဲလၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤအဃိ တၢ်ဘၣ်ဂ့ၢ်ဂူာ်ခးလိာ်အသးကဲထီၣ်ဝဲဒၣ်ဒီး KNLA သုးက့ယဲၢ် စုတီၤဖီလာ်သုးရ့ၣ်တဖၣ်ကိးနံၤဒဲးအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. တလါညါအံၤ လါအီးကထိဘၢၣ်ထီၣ် 9 သီ 2021 နံၣ်အနံၤ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်ဒီးသုးက့နွံ အပှၤပာ်ဖှိၣ်ထီၣ်လိာ်အသးဒီးခးဝဲဒၣ်ပယီၤသုး လၢအဟဲနုာ်လီၤဟူးဂဲၤလၢသုးက့ယဲၢ်ဟီၣ်ကဝီၤပူၤတဖၣ်တဘျီ, မၤကဒီးဖဲ လါအီးကထိဘၢၣ်ထီၣ် 9 သီ 2021 ဟါခီ 1 နၣ်ရံၣ် 28 မံးနံးဆၢကတီၢ် တၢ်ခးလိာ်သးကဲထီၣ်ဝဲဖဲ ဒွဲၣ်လိကီၢ်ဆၣ် လ့ခိၣ်ထံကရူၢ် ပှၤဟဲထးဟီၣ်ကဝီၤတဘျီ, တနံၤဃီဖဲဟါခီလီၤ 1 နၣ်ရံၣ်မံးနံး 20 ဆၢကတီၢ် တၢ်ဘၣ်သူၣ်ခးလိာ်ကဲထီၣ်ကဒီးလၢပယီၤသုးမီၤစိရိၤဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်စုတီၤဖီလာ် သုးရ့ၣ်တဖၣ်တဘျီ, တနံၤဃီဖဲဟါခီလီၤ 2 နၣ်ရံၣ်မံးနံး 10 ဆၢကတီၢ် ကဲထီၣ်ကဒီးတဘျီ, တကတီၢ်ဃီဖဲ 2 နၣ်ရံၣ်မံးနံး 20 ဆၢကတီၢ် ကဲထီၣ်ကဒီးတဘျီ, တဟါဃီဖဲမုၢ်နၤခီ 8 နၣ်ရံၣ် 45 မံးနံးဆၢကတီၢ် ကဲထီၣ်ကဒီးတဘျီန့ၣ်လီၤ. တနံၤဃီတၢ်ခးလိာ်သးကဲထီၣ်ဝဲဒၣ်ဃုဘျီ, ပယီၤသုးတကပၤသံတဂၤ ဘၣ်ဒိဝဲနွံဂၤ, မ့မ့ၢ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါဖ့ၤဘြူၤအါရံၤထီၣ် 1 သီ 2021 နံၣ်အနံၤ ပယီၤသုးလၢအထီၣ်ဟံးန့ၢ်ဆူၣ်ဝဲတၢ်စိတၢ်ကမီၤဝံၤအလီၢ်ခံ အတၢ်ဟူးတၢ်ဂဲၤတဖၣ်အါထီၣ်ဝဲ, မၤသံမၤဝီဝဲဒၣ်ကမျၢၢ်ထံဖိကီၢ်ဖိလၢခူပူၤဝ့ၢ်ပူၤမ့ၢ်ဂ့ၤ, မၤဟးဂူာ်ဟးဂီၤဝဲဒၣ်ထံဖိကီၢ်ဖိအတၢ်ဖိတၢ်လံၤအဟံၣ်အဃီ အါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. တနံၤညါအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်အပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်.